မ်သုဘၣ်အမုာ်ထီဘိတက့ၢ်. တနံၤအံၤ, တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် တၢ်နာ်ဘၣ်တၢ်မၤကွၢ်အီၤ. လံာ်မးသဲအဆၢဒိၣ် 15 အဆၢဖိ 28, တုၤနုၤတစုယ့ၣ်ၡူးစံးဆၢတၢ်, ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ် ဘျါက့ၤဝဲတစုဃီဖဲန့ၣ်လီၤ. လံာ်မးသဲအဆၢဒိၣ် 15 အဆၢဖိ 21 ပတုၤလၢ 28 အဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် ကနၤအမုၣ်တဂၤအတၢ်စူၢ်တၢ်နာ်အဂ့ၢ်န့ၣ်လီၤ. ဖဲယ့ၣ်ၡူးဟးထီၣ်ဝဲ, ဒီးလဲၤဝဲဆူတၢ်လီၢ်လၢအအိၣ်ဘူးဒီးဝ့ၢ်ထါယၢၤ, ဒီးစံဒိၣ်အခါန့ၣ်, ပှၤကနၤအမုၣ်တဂၤ လၢအအိၣ်ဖဲတၢ်လီၢ်ဖဲန့ၣ် ဟဲဆူယ့ၣ်ၡူးအအိၣ်ဒီး ကိးသတြီထီၣ်ဝဲဒၣ်ဒ်အံၤ, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤဘၣ်ယၤတက့ၢ်. ယဖိမုၣ်တဂၤန့ၣ် တၢ်နါဒိးအီၤအဃိ ဘၣ်တူၢ်ဝဲဒၣ်နးမးလီၤ. ဘၣ်ဆၣ်ဒီးကစၢ်ခရံာ်တစံးဆၢတၢ်နီတမံၤဘၣ်. ဒီးဖဲန့ၣ် အပျဲၢ်အဘီၣ်သ့ၣ်တဖၣ် ဟဲဆူကစၢ်ခရံာ်အအိၣ်ဒီးဃ့ကညးအီၤဒ်အံၤ, ကစၢ်ဧၢ, မၢပိာ်မုၣ်တဂၤအံၤက့ၤကဒါက့ၤတက့ၢ်. ဘၣ်မနုၤအဃိလဲၣ်န့ၣ် အဝဲဒၣ်ဟးပိာ်ပခံ, ဒီးကိးသတြီထီၣ်ဝဲဒၣ်လၢအကလုၢ်အဃိန့ၣ်လီၤ. ဖဲန့ၣ် ကစၢ်ယ့ၣ်ၡူးခရံာ်စံးဆၢတၢ်ဒ်အံၤ, ယဘၣ်တၢ်မၢလီၤယၤဒၣ်လၢသိလၢအလီၤမၢ်သ့ၣ်တဖၣ် လၢအံၣ်စရ့လးအဒူၣ်ဖိထၢဖိအဂီၢ်လီၤ. ဖဲန့ၣ်ပိာ်မုၣ်တဂၤန့ၣ် ဟဲသုးဘူးဃီၤအသးဆူပကစၢ်အအိၣ်, ဒီးတီၤလီၤကဒွံကျိာ်ဒီးဃ့ကညးကဒီးအီၤဒ်အံၤ, ကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. ဒီးဖဲန့ၣ် ကစၢ်ခရံာ်စံးဆၢအီၤတၢ်ကတိၤတဘီဒ်အံၤ, တၢ်လၢဖိအတၢ်အီၣ်န့ၣ် တဂ့ၤလၢပကဘၣ်ဟ့ၣ်န့ၢ်အီၤ, ဒီးကွံာ်လီၤအီၤဆူထွံၣ်အဂီၢ်, ဒ်သိးထွံၣ်ကအီၣ်အီၤအဂီၢ်န့ၣ်ဘၣ်. တဘျီဃီပိာ်မုၣ်တဂၤန့ၣ် အဝဲဒၣ်စံးဆၢဝဲဒၣ်ကစၢ်ခရံာ်ဒ်အံၤ, မ့ၢ်လီၤကစၢ်ဧၢ, နတဲတၢ်န့ၣ်ဘၣ်မးဘၣ်လီၤ. သနာ်က့ ထွံၣ်သ့ၣ်တဖၣ် တၢ်အီၣ်လၢအလီၤဆှုလီၤပလ့ၤလၢ စီၣ်နီၤခိၣ်အဖီလာ်န့ၣ် အီၣ်ဘၣ်ဝဲလီၤ. ဖဲန့ၣ်ကစၢ်ခရံာ်အဝဲဒၣ်တဲဘၣ်ပိာ်မုၣ်တဂၤအံၤဒ်အံၤ, နီၢ်ဧၢ, နတၢ်နာ်အဂံၢ်အဘါဆူၣ်ဒိၣ်မးလီၤ. လၢတၢ်န့ၣ်အဃိဒီး ဒ်နဆၢနဲအသိးန့ၣ် မ်တၢ်ကမၤအသးဒီးနၤတက့ၢ်. တဘျီဃီဖဲန့ၣ် အဖိမုၣ်န့ၣ်ဘျါက့ၤဝဲဒၣ်တစုဃီန့ၣ်လီၤ. လံာ်ယိၤဘးအဆၢဒိၣ် 30 အဆၢဖိ 1, မ့မ့ၢ်ခဲကနံၣ်အံၤ ပှၤလၢအသးစၢ်န့ၢ်ယၤတဖၣ် နံၤဘၣ်ဖးလၢယၤလီၤ. အဝဲသ့ၣ်အပၢ်တဖၣ် အလုၢ်အပှ့ၤတအိၣ်တုၤဒၣ်လဲာ်, ယသးတအိၣ်လၢယကပျဲအမၤစၢၤယထွံၣ် လၢအကွၢ်ထွဲယသိတဖၣ်န့ၣ်ဘၣ်. ပမ့ၢ်ကွၢ်လံာ်စီဆှံတဆၢအံၤန့ၣ် ပှၤယူဒၤဖိသ့ၣ်တဖၣ်န့ၣ် ညီနုၢ်ကိးဝဲဒၣ်ပှၤကလုာ်ဂၤသ့ၣ်တဖၣ်လၢထွံၣ်န့ၣ်လီၤ. ပကစၢ်ဟ့ၣ်န့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ်အတၢ်ကိးညီနုၢ်အံၤဒီး မၤကွၢ်ဝဲဒၣ်ပိာ်မုၣ်တဂၤအံၤအတၢ်စူၢ်တၢ်နာ်န့ၣ်လီၤ. ဘၣ်ဆၣ်ပိာ်မုၣ်တဂၤအံၤအတၢ်စူၢ်တၢ်နာ် ကစၢ်ခရံာ်မၤကွၢ်ထဲလဲၣ်ဘၣ်ဆၣ် အတၢ်စူၢ်တၢ်နာ်ဒိၣ်မးလီၤ. အဝဲစံးဆၢကစၢ်ခရံာ်လၢ ကစၢ်ဧၢ, နစံးတၢ်န့ၣ်မ့ၢ်လီၤ, ယမ့ၢ်ထွံၣ်တဒုလီၤ. ဘၣ်ဆၣ်ဒီး တၢ်အီၣ်လၢအလီၤဆှုလီၤပလ့ၤလၢ စီၣ်နီၤခိၣ်အဖီလာ်သ့ၣ်တဖၣ်န့ၣ် ထွံၣ်အီၣ်ဝဲဒၣ်သ့လီၤ. ဒီပုၢ်ဝဲၢ်သ့ၣ်, တနံၤညါအံၤန့ၣ် တၢ်စူၢ်တၢ်နာ်လၢအအိၣ်ဒီးပှၤ အါစုအါဘျီန့ၣ် ပကဘၣ်တၢ်မၤကွၢ်ပှၤ, မ့ၢ်ပတၢ်စူၢ်တၢ်နာ်အဂံၢ်အဘါအိၣ်ထဲလဲၣ်, ပတၢ်စူၢ်တၢ်နာ်အဂံၢ်ဆူၣ်ဘါဆူၣ်ထဲလဲၣ်န့ၣ် ကအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ် ပှၤတဂၤလၢ်လၢ်လၢအလဲၤဆူပကစၢ်ယ့ၣ်ၡူးခရံာ်အအိၣ်ဒီးဃ့တၢ်မၤစၢၤသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်တမၤကီမၤခဲအီၤဒ်ပိာ်မုၣ်တဂၤအံၤအသိးနီတဂၤဘၣ်. သနာ်က့ဒီး ပကစၢ်အတၢ်ကတိၤအံၤန့ၣ် မ့ၢ်ဒ်သိးဒီးအကမၤကွၢ်ဝဲဒၣ် ကနၤဧၣ်မုၣ်တဂၤအံၤ အတၢ်စူၢ်တၢ်နာ်အိၣ်ထဲလဲၣ်, ဒီးဒ်သိးဒီးအဝဲကဃ့တၢ် လၢကစၢ်ခရံာ်အအိၣ်သပှၢ်ပှၢ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီး ပမ့ၢ်ကွၢ်လၢလံာ်မးသဲအဆၢဒိၣ် 21 အဆၢဖိ 22 အပူၤန့ၣ်စံးဝဲဒၣ်, ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး, ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ်, သုကန့ၢ်ဘၣ်ခဲလၢာ်လီၤ. ပဝဲဒၣ် ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်, မ်ပတၢ်စူၢ်တၢ်နာ်ကကဲဒိၣ်ဝဲဒ်သိးဒီး ပ ပှၤကနၣ်မုာ်တဂၤအံၤအဂီၢ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသး, ဒီးဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤပှၤလၢအဒိကနၣ်တၢ်ကိးဂၤဒဲးတက့ၢ်.